နံၤလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဂၤဒဲးကိးဂၤဒဲးနီၤ, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ အိၣ်ဒီးထံရူၢ်ကီၢ်သဲးအတၢ်ကစီၣ်တခါနီၤ, ကွဲးလီၤဝဲဒၣ်လၢ ข่าวสดออนไลน์ တဲဝဲဒၣ်ဒ်အံၤ, အခိၣ်တီန့ၣ် ကွဲးလီၤဝဲဒၣ်တနံၤညါအံၤလီၤ သီ 10 န့ၣ်နီၤ, တဲဝဲဒၣ် เพื่อไทยปาดนายภักดิ์ ไม่ได้คุยกระแสข่าวอิ๊ง ชิงลาออกก่อน ศาลรัฐธรรมนูญวินิจฉัยชี้ผลโพล ประชาชนเชื่อมั่นกองทัพเป็นเรื่องดี เชื่อไม่เกี่ยวสะท้อนเรตติ้งรัฐบาล အဝဲဒၣ်န့ၣ် မ့မ့ၢ်လၢပကနၣ်ကၠီၣ်တဲၣ်သ့ဒီး ပနၢ်ပၢၢ်ထံဃီလီၤ. နာ်က့ခီဒီး တမ့ၢ်လၢကိးဂၤဒဲးတက့ၢ်ဘၣ်နီၤ. တဲဝဲဒၣ်ဒ်အံၤနီၤ, တၢ်ကစီၣ်တခါအံၤန့ၣ် เพื่อไทย ပကတဲမး အဝဲမ့ၢ် government အဖးကံ ဖးဒိၣ်တခါလၢအထၢဖှိၣ်ထၢရိဝဲဒီးဆီထီၣ်ဝဲဒၣ် တၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤနီၤ, တဲဝဲ เพื่อไทย အဝဲဒၣ် တကတိၤဆၢတၢ်ဘၣ် ပကတဲမးပာ်န့ၣ် ခီဖျိ ဒဲကွံာ်လၢတၢ်ချၢနီၤ, ဘၣ်ဃးတၢ်ဂ့ၢ်နတၢ်လဲၣ် တၢ်ဂ့ၢ်အရ့ဒိၣ်လၢ နၤယိခါအံၤ လၢအမ့ၢ် แพทองธาร ชินวัตร န့ၣ် တဲဝဲတၢ်လါအီး ဟးထီၣ်ကွံာ်ဆိလၢအလီၢ်လၤတချုးလၢ အဝဲဒၣ်စံၣ်ညီၣ်ကွီၢ်ဒိၣ်ဆၢတဲာ်အတၢ်ကမၣ်ဒံးဘၣ်န့ၣ်လီၤ. တၢ်ဂ့ၢ်တခါအံၤန့ၣ် ပှၤကတိၤစဲတၢ်နီၤ အမံၤမ့ၢ်ဝဲ ดานุพร တၢ်လၢ ดานุพร ปูนาการ န့ၣ် အဝဲဒၣ်မ့ၢ်ဝဲဒၣ် สส party list တဂၤ, ဒီးမ့ၢ်ပှၤကတိၤစဲတၢ်လၢ เพื่อไทย အခၢၣ်စးတဂၤ, ဒီးမ့ၢ်စ့ၢ်ကီးမ့ၢ်သးလၢအမံၤဒိၣ်သၣ်တုာ်လၢအပူၤကွံာ်, ဘၣ်ဆၣ်တခါအံၤ အနံၣ်လၢ 20 လံတဒိတၢ်ဂီၤမူလၢၤဘၣ်နီၤ, မၤက့ၤဝဲဘၣ်ဃးလၢထံရူၢ်ကီၢ်သဲး, ဟဲကနၣ်ဒီးကွၢ်ကီၢ်ကၠီၣ်တဲၣ်ထံရူၢ်ကီၢ်သဲးဘၣ်မတၤဒ်လဲၣ်လၢ ကီၢ်ခိၣ် แพทองธาร န့ၣ် ဘၣ်ဟးထီၣ်ဆိတချုးလၢတၢ်စံၣ်ညီၣ်လဲၣ်, တၢ်ဝဲန့ၣ် အိၣ်ဒီးအလီၢ်ခံအ background န့ၣ် ဒီပုၢ်ဝဲၢ်သ့ၣ်နီၤ, အဝဲဒၣ်တၢ်ကစီၣ်တကွဲးဘၣ် ဘၣ်ဆၣ်နာ်က့ ပပဲာ်ထံနီၤဖးအီၤသ့စ့ၢ်ကီးတနီၤန့ၣ်လီၤ. တၢ်ဆၢကတီၢ်ဖဲအနၣ်ရံၣ် 10 နီၤ အသီ 10 တနံၤညါအံၤလီၤ Sunday အံၤလီၤနီၤ, လၢ เพื่อไทย အ party န့ၣ် ပှၤအမံၤ ดานุพร ปูนาการ ဒီးမ့ၢ်ဝဲဒၣ် ပှၤကတိၤစဲတၢ်လၢ เพื่อไทย ဒီးအဝဲဒၣ် စံးဆၢဝဲဒၣ်ပှၤမၤတၢ်ကစီၣ်လၢအသံကွၢ်အီၤသ့ၣ်တဖၣ်န့ၣ်, ပှၤမၤတၢ်ကစီၣ်သံကွၢ်အီၤဘၣ်မတၤဒ်လၢ ကီၢ်ခိၣ် แพทองธาร န့ၣ် ဘၣ်ဃ့ဟးထီၣ်တချုးတုၤလၢ တၢ်စံၣ်ညီၣ်ဆၢတဲာ်အတၢ်ကမၣ်လဲၣ်. ပကက့ၤ back ကဒါဒီးကဲးဒီး အတၢ်ကမၣ်မတၤဒ်လီၤ, ဘၣ်မတၤလၢအဘၣ်ဟးထီၣ်ဆိလီၤ. တၢ်ကမၣ်ဝဲလၢကတိၤတၢ်ဒီး ဟူစ့ကမၣ်တစဲးဖိလီၤ. ဘၣ်ဆၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် ထၣ်စံးဘှါဆှဲဝဲဒၣ်ခဲလၢာ်ခဲဆ့, အမ့ၢ်ဟးထီၣ်ဆိဧါ အဟးထီၣ်ကဘဲဧါ န့ၣ် အမ့ၢ်ဝဲဒၣ် ထၣ်စံးအတၢ်ရဲၣ်တၢ်ကျဲၤ, คุณทักษิณ ชินวัตร အတၢ်ရဲၣ်တၢ်ကျဲၤလၢအဂ့ၤ ကတၢၢ်လၢတၢ်ပၢတၢ်ပြးအဂီၢ်ဒီးလၢ เพื่อไทย အ พรรค လၢကလဲၤဒံးခါဆူညါန့ၣ်လီၤ. ပှၤကိးတဲတဲတၢ်ကွၢ်လီၤခိၣ်သၣ်ဃံပြူး ကဲအံၤသးလီၤဆံးညီစဲးဖိနီၤ, ဘၣ်ဒီးခဲမုၢ်ဆ့ၣ်ဒုး ဘၣ်မၤသူတကြ့ၢ်ထီၣ်စဲးဖိနၤဧၢ ဒီး ပကတဲဒ်လဲၣ်နီၤ, အဝဲဒၣ်ကဟးထီၣ်ဝဲဒၣ် ကကွဲးဝဲလံာ်ဟးထီၣ်လၢအလီၢ်အလၤတချုးတုၤလၢ စံၣ်ညီၣ်ကွီၢ်ဒိၣ်တၢ်ဆၢတဲာ်ဘၣ်. ဘၣ်ဒီးကသ့ၣ်ညါပာ်ဝဲစံၣ်ညီၣ်ကွီၢ်ဒိၣ်တၢ်ဆၢတဲာ်န့ၣ် တၢ်ကမၣ်တခါအံၤန့ၣ် မ့ၢ်တဆၢတဲာ်လၢ ကီၢ်ခိၣ်တဂၤအရူၢ်အသဲး ကြၢးကဲဒံးကီၢ်ခိၣ်န့ၣ်, ဘၣ်ဒီးကီၢ်ကၠီၣ်တဲၣ်န့ၣ် တၢ်ဃူတၢ်ဖိးကလီၤစှၤအဃိသတးန့ၣ် ခီဖျိလၢသ့ၣ်ညါပာ်ဝဲလၢတၢ်ကဆၢတဲာ်တၢ်ကမၣ် လၢတမံၤဂ့ၤတမံၤဂ့ၤန့ၣ် တကြၢးလၢကအိၣ်လၢလီၢ်လၤလၢကီၢ်ခိၣ်လၢၤဘၣ်န့ၣ် အဝဲဟးထီၣ်ဆိန့ၣ် မ့ၢ်တၢ်လၢအဂ့ၤ, မ့ၢ်တၢ်လၢအဂ့ၤ, ဒီး တမံၤကဒီး အဝဲကဲဘၣ်ဒံး member ဘျီၣ်ကရူၢ်ဖိဒံး ဒီးကဲဘၣ်ဒံးပဒိၣ်ဖးဒိၣ်ဘၣ်ဃးလၢလုၢ်လၢ်ထူသနူဒံး တၢ်မၤသးန့ၣ်ဒ်န့ၣ်လီၤ. မ့ၢ်အိၣ်ခိးတုၤလၢ စံၣ်ညီၣ်ကွီၢ်ဒိၣ် ศาลรัฐธรรมนูญ ဆၢတဲာ်ဝံၤတဘျီဃီန့ၣ် အဝဲန့ၣ်တၢ် ပကတဲယၤတၢ်ဟီၣ်စး ဟီၣ်ဒဲးကပိာ်ထွဲထီၣ်ခံကအါတစဲးဖိ, အဃိသတးန့ၣ် အပၢ်မ့ၢ်ပှၤ မ့ၢ်ဝဲဒၣ် government အခိၣ်နူာ်တဂၤအဃိသတးန့ၣ် တၢ်ဟ့ၣ်ကူၣ်ဟ့ၣ်ဖးခဲလၢာ်ခဲဆ့န့ၣ် ပနာ်သပှၢ်တၢၢ်လၢကဟဲဝဲဒၣ်လၢ คุณทักษิณ န့ၣ်လီၤ. OK, တၢ်ကစီၣ်သန့န့ၣ် သံကွၢ်ကဒီးဝဲတၢ်လၢ အဝဲဒၣ်ကီၢ်ခိၣ် แพทองธาร အတၢ်ဟးထီၣ်တဘျီညါအံၤ ကဘၣ်ထံးဘၣ်ဒိဝဲဒၣ်ဒီး party ဒီး government လၢအမ့ၢ် เพื่อไทย ဒံးဧါ, ကဲဧါ ကန့ၣ်မး, ဒီး ดานุพร န့ၣ် စံးဝဲဒၣ် တၢ်ဘၣ်ထွဲဘၣ်ဃးတအိၣ်ဘၣ်နီၤ, ပမ့ၢ်ပှၤတပူၤဃီတဂၤဃီ, ပှၤကဟဲလၢခံတဂၤစ့ၢ်ကီး ကၠီၣ်တဲၣ်ကိးဝဲဒၣ်လၢ candidate, candidate န့ၣ် အခီပညီ နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 န့ၣ်, အခါန့ၣ် အိၣ်ဝဲနီၣ်ဂံၢ်သၢဂၤတဂၤ လၢအဝဲဒၣ် ဟ့ၣ်တၢ်အဒိ အူအ့နီၤ ဖဲထီထါမ့ၢ်ဟးထီၣ်တဘျီဃီန့ၣ် ပှၤလၢကနုာ်လီၤက့ၤလၢအလီၢ်ကကဲထီၣ်က့ၤကီၢ်ခိၣ်ကဒီးတဂၤန့ၣ် အမ့ၢ်ဝဲဒၣ် ชัยเกษม นิติสิริ အဝဲဒၣ်န့ၣ်မ့ၢ်ပှၤနီၣ်ဂံၢ်သၢ လၢ government အတၢ်ရဲၣ်တၢ်ကျဲၤအပူၤဒီး party လၢအဒိၣ်လၢအအိၣ်ဒီးအပှၤ လၢအအါ နီၣ်ဂံၢ်အါလၢကဆီထီၣ်ဝဲဒၣ်ထံကီၢ်နီၤ, အဝဲဒၣ်န့ၣ်ဘၣ်တၢ်ပာ်ပနီၣ်ကန့ၣ် လၢအပူၤကွံာ်ဃီန့ၣ်ဒုး ဖါတံၢ်ထၣ်စံးဃီဒုးတဲဝဲဒၣ်လၢ ဟးထီၣ်ဘၣ်ကီၢ်ခိၣ်န့ၣ် မ့ၢ်ဒၣ်တဂၤလီၢ်လီၢ် လၢတၢ်န့ၣ်အဃိန့ၣ် ဘၣ်ဒီးတၢ်ကဆၢတဲာ်ဝဲအံၤန့ၣ် အဝဲကသ့ၣ်ညါဝဲအတၢ်အစၢဆိပာ်စၢၤအဃိသတးန့ၣ် ကီၢ်ခိၣ်ဖဲထီထါ မ့ၢ်ဟးထီၣ်ဆိန့ၣ် ကမ့ၢ်တၢ်လၢအဂ့ၤန့ၣ်လီၤ. အခီပညီမ့ၢ်ဟးထီၣ်ဆိန့ၣ် တဘၣ်ထံးဝဲဒၣ်ဒီး လီၢ်လၤလၢအကမ့ၢ်ဝဲ member လၢၤဘၣ်. မ့ၢ်တဟးထီၣ်ဆိဘၣ်န့ၣ် တုၤမ့ၢ်တၢ်စံၣ်ညီၣ်ဟးထီၣ်တဘျီဃီန့ၣ် အဝဲဒၣ် ကဘၣ်ထံးဝဲဒၣ်ကိးကပၤဒံးဧါ ပတသ့ၣ်ညါဘၣ် ကလီၤတဲာ်ဝဲဧါ. အဃိသတးန့ၣ် အဝဲ game ဘၣ်ဃးလၢထံရူၢ်ကီၢ်သဲးအ game န့ၣ် ထၣ်စံးဃီဒုးသ့ၣ်ညါချုးဝဲဒၣ်. အဃိန့ၣ် တၢ်ရဲၣ်တၢ်ကျဲၤခါ ကဘၣ်မ့ၢ်အပၢ် ခူထၣ်စံး ဆံနဝတ် အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်သန့သံကွၢ်ဒီးဘၣ်မတၤဒုးလဲၣ်လၢ ပှၤထံဖိကီၢ်ဖိ ပှၤကမျၢၢ်ဖိသ့ၣ်တဖၣ် ပာ်ဂံၢ်ပာ်ဘါဒီးနာ်န့ၢ်ဝဲဒၣ် သုးမုၢ်ဒိၣ်ဒိၣ်နီၢ်မ့ၢ်နာ်န့ၢ် ထံကီၢ်အပဒိၣ်ပှၢ်လဲၣ် ဒၣ်နူဖီ ပှၤကတိၤစဲတၢ်လၢ government အခၢၣ်စးစံးဝဲဒၣ်ဒ်အံၤ မ့ၢ်တၢ်လၢအဂ့ၤဒိၣ်မးလီၤ တဲဝဲဒၣ်. ဘၣ်မတၤဒုးလဲၣ် သုးမုၢ်ဒိၣ်သ့ၣ်တဖၣ်ဘၣ်မၤမူဒါလၢတၢ်မဲာ်ညါ တဂၤလၢပမူပဒါ ဒီးပကဘၣ်မၤ ဒီးလၢအပူၤကွံာ် စးထီၣ်လၢတၢ်ဘၣ်ဂ့ၢ်ဂူာ်တၢ်ဒုးကဲထီၣ်လိာ်သးန့ၣ် ပဝဲဒၣ် ပဒိၣ်တကပၤနာ်က့ ပဖီၣ်လီၤစုဒီးမၤသကိးတၢ်ဒီးသုးမုၢ်ဒိၣ်သ့ၣ်တဖၣ် ဒီးတၢ်လၢအလိၣ်သ့ၣ်တဖၣ်န့ၣ်လီၤ. တၢ်ကီတၢ်ခဲတအိၣ်ဘၣ်နီၤ. အဃိန့ၣ် ပကပဲာ်ထံနီၤဖးဝဲတစဲးဖိနီၤ, နီၢ်ခီဃီဒီးတၢ်ကစီၣ်ဒုးကွဲးဝဲတထီဘၣ်. နာ်က့ယအဲၣ်ဒိးပဲာ်ထံနီၤဖးပျးဂုာ်ဒီပုၢ်ဝဲၢ်တစဲးဖိ တၢ်ကီတၢ်ခဲန့ၣ် ကအိၣ်ဝဲတဘျုးကပၤဘၣ်ဃးလၢတၢ်ဘၣ်ဂ့ၢ်ဂူာ်လၢတၢ်ဒုးအဃိဒီးတၢ်ပတုာ်တၢ်ဒုး လၢထံကီၢ်ခိၣ်နၢ်လဲၤကတိၤဝဲဒီးသုးမုၢ်ဒိၣ် လဲၤကတိၤဝဲတၢ်ဘၣ်သဂၢၢ်လိာ်သး သးသမူသ့ၣ်တဖၣ်ဘၣ်ဟးထီၣ်ကွံာ် ခီဖျိလၢပှၤသုးဖိလၢအအိၣ်လၢတၢ်မဲာ်ညါသ့ၣ်တဖၣ်မး, ဒီးတၢ်ကီတၢ်ခဲတခါအံၤန့ၣ် အဘျးစဲဝဲဒၣ်ဒီးကီၢ်ခိၣ်အတၢ်ကတိၤလၢ clip အပူၤလၢဘၣ်တၢ်တၢၣ်ထီၣ်အီၤဆူ စံၣ်ညီၣ်ကွီၢ်ဒိၣ် ဘၣ်ဃးလၢပှၤမၤထံရူၢ်ကီၢ်သဲး အစံၣ်ညီၣ်ကွီၢ်ဒိၣ်, ဒီးဘၣ်ဃးစ့ၢ်ကီးလၢထံကီၢ်အတၢ်ဘျၢဒိၣ်ကတၢၢ်အစံၣ်ညီၣ်ကွီၢ်ဒိၣ်စ့ၢ်ကီး ခဲလၢာ်န့ၣ်အိၣ်ဝဲဒၣ်ခွံဂၤ, အဝဲဒၣ်အံၤန့ၣ် မၢ တၢ်တမတီၢ်န့ၣ် မၢဝဲဒၣ်ကီၢ်ခိၣ်န့ၣ် ပတုာ်ဘၣ်စၢၤလၢအတၢ်မၤဒံးဧါနီၤ, ပတုာ်လၢတၢ်မၤနာ်က့ အတၢ်မၤလၢမ့ၢ် member စ-စ မ့ၢ်ဂ့ၤ လၢထမူတရံ အဝဲဒၣ်ပဒိၣ်ဖးဒိၣ်ဘၣ်ဃးလၢလုၢ်လၢ်ထူသနူ အဝဲမၤဒံးမူဒါကနၤလီၤ. ဘၣ်ဆၣ်သနာ်က့ ကဖီၣ်က့ၤဝဲမူဒါလၢကီၢ်ခိၣ်န့ၣ်တန့ၢ်ဘၣ်. ပှၤလၢအဖီၣ်ဂၢၢ်ဖီၣ်ကျၢၤတၢ်န့ၣ် မ့ၢ်ဝဲဒၣ် ภูมิธรรม เวชยชัย ကီၢ်ခိၣ်သဃဲၤဒီး ပဒိၣ်ဘၣ်ဃးဝဲဒၣ်လၢပၢပြးတကပၤ က့ၤဝဲဒၣ်မူဒါတဘျုးခါညါ, ဒီးတၢ်ဂ့ၢ်ဝဲအံၤန့ၣ် တၢ်စံၣ်ညီၣ်လၢကဟးထီၣ်ဝဲအံၤန့ၣ် ပမ့ၢ်တဲလိၤလိၤ ဖါတံၢ်ထၣ်စံးမ့ၢ်အဲၣ်ဒိးဝဲဒၣ်လၢ တၢ်စံၣ်ညီၣ်ကဟးထီၣ်ဒ်လဲၣ်ဒီး အဟးထီၣ်ဝဲသ့ကန့ၣ်လီၤ. ဘၣ်ဆၣ်သနာ်က့ တၢ်အဘူးထီၣ်ဝဲဒၣ်လၢတၢ်ကဃုထၢအ term ကလၢာ် အဃိသတးန့ၣ် ထံဖိကီၢ်ဖိအတၢ်ဆိကမိၣ်န့ၣ် အမ့ၢ်တၢ်လၢအရ့ဒိၣ်, အဝဲဒၣ်အံၤမ့ၢ်ဝဲ game လၢအဘၣ်ကတၢၢ်တခါလၢ ဖါတံၢ် ပကတဲယလဲၣ် ကီၢ်ခိၣ်အပၢ် ရဲၣ်ကျဲၤလီၤဝဲလၢအဂ့ၤကတၢၢ်လၢသးဖိမုၣ်မ့ၢ်ဟးထီၣ်န့ၣ် မ့ၢ်တၢ်လၢအဂ့ၤကဲဘၣ်ဒံးပဒိၣ်ဖးဒိၣ်ဒံး, တချုးတုၤလၢ ဖုၣ်ထါဟးဂီၤကွံာ်လၢတၢ်ပၢတၢ်ပြးဘၣ် အမံၤလီၤကွံာ်လၢ government ဘၣ်န့ၣ် ကဘၣ် တၢ်စံၣ်ညီၣ်န့ၣ်ကြၢးဝဲဒ်လဲၣ်န့ၣ် ပှၤ မဲၢ်ရီခီစဲးသ့ၣ်တဖၣ် ထိၣ်ကၠီၤဝဲဒၣ်ဘၣ်လံ, ပကတဲမးဘၣ်လံ, ဒီးကဃုထၢထီၣ်က့ၤဝဲဒၣ် ပတဲပှၤ candidate သၢဂၤတဂၤဒီး ကဲထီၣ်သးသ့ဖဲ ကၠၤကီၢ်လါအတီၢ်ပူၤ, တတုၤလၢတနံၣ်ဘၣ် ကၠၤကီၢ်လါအတီၢ်ပူၤ ဒီး ဖုၣ်ထါန့ၣ် ကဟံးဃာ်ဂၢၢ်ကျၢၤဒံးဝဲဒၣ်အပါရမီသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ် တၢ်ကစီၣ်တၢ်ဟူးတၢ်ဂဲၤလၢကီၢ်ကၠီၣ်တဲၣ်တခါ, ခဲကီၢ်တ clip န့ၣ် အကကၠီလီၤသး, အကကၠီလီၤသး ဘၣ်မတၤဒ်လဲၣ် ထၣ်စံး ဘၣ်မၤတၢ်ဝဲန့ၣ်နီၤ, လဲၤကနၣ်သကိးနီၤ, အဝဲဒၣ်အံၤ ပှၤလၢကပၢတၢ်ခါအံၤန့ၣ် ပှၤလၢအကလဲၤကရဲၣ်ကကျဲၤပၢပြးထံကီၢ် အအိၣ်ဝဲဒၣ်ဖုၣ်ထါလီၤ. ဒီးအ background ပှၤလၢဟ့ၣ်ကူၣ်ဟ့ၣ်ဖးတၢ်မ့ၢ်ဝဲဒၣ် คุณทักษิณ လီၤ. ပှၤကဃၢၤဃုတဘၣ်ဒံးဘၣ်နီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.